ဖံယီၤကဲ, သ့ၣ်နီၣ်ဖုယီၤကဲ. တၢ်ခဲနကနၣ်တစံးဘၣ်အံၤ ဘၢလၢတၢ် နနၢ်ဟူယၤ, ဘၣ်လၢ, ဟူ, နၢ်ဟူယၤ, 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 နၢ်ဟူယၤ. ဒီးတနွံညါအံၤ လံာ်စီဆှံမုၢ်နံၤဒ်နဘၣ်လဲၤရူးလံာ်စီဆှံတဆၢနီၤ ဖုယီၤ, ရူးဝံၤလၢမနၤလံဧါ. ဒီးနရူးဝံၤလၢမနၤဘ့ၣ်, ပှၤဘၣ်လဲၤရူးဂီၢ်လၢကၠိဘါယွၤ လဲၤရူးဖျီၣ်, လဲၤလၢတြီၤမံခိၣ်, လဲၤရူးလၢတြီၤလၢမနၤ, ယတပာ်ဘၣ်, ယတပာ်ဘၣ်, သရၣ်လဲၤဒိ အဝဲ အဖိအခိၣ်ဂီၤဘၣ်ပဆၣ်ဆိလၢ သးလီဝါ, သးလီဝါ. ဘၣ်မၤစၢၤန့ၣ်တဂ့ၤ, အမ့ၢ်ဧါ, နအိၣ်မူကစူၤတၢ်, မ့ၢ်အိၣ်လၢကစူၤလီၤ, မနၤစူၤဒီးနၤညါ, ဝဲဖိမူခိၣ်စူၤကဲ ဖုယီၤတၢ်ခွးအံၤ မူခိၣ်စူၤတၢ်, အၢနၤ, ပမူနၤ, ကပူၤတဲဒၣ် ဒီးအ့ၣ် ဖုယီၤဧၢ နဒိးတၢ်ဂ့ၤရၣ်ဒီးတၢ်ခွး, ဒိးတၢ်ဂ့ၤရၣ် တၢ်အုးဒီး, တၢ်လဲၣ်, နဘၣ်လဲၤလၢ, နဘၣ်လဲၤထီၣ်ကၠိဝဲ, အ့ၣ် လဲၤထီၣ်ကၠိဝဲလၢ လဲၤလၢကဘီယူၤပှဲၤ, အ့ၣ်, ကစၢ်တဘၣ်ဘၣ် ဖုယီၤ ကစၢ်ကမၤရၣ်ယဲဘျီညါအံၤ နတၢ်လဲၤလၢမူခိၣ်ဧါဒီး, တဘၣ်ဘၣ်, လဲၤလၢမူခိၣ်လံ မူခိၣ်စူၤယါအံၤ, နတၢ်လဲၤ နလဲၤဘါယွၤသၢ, မ့ၢ် ယဟဲဟးအိၣ်ကိးယပုၢ်အံၤ ယပုၢ်, မ့ၢ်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 , ဖုယီၤ ယက့ၤလီၤလၢ December ကဝဲ, ယက့ၤဟးအိၣ်ကိးနၤ, မ့ၢ် နဘၣ်တဲပျဲယၤ နအိၣ်တၢ်လီၢ် ဖုယီၤခဲယလဲၤတဘၣ်ဘၣ်, တၢ်စးခါပူၤလံသၢနၤ, အိၣ်လၢ, အိၣ်လၢမိၢ်ဟၢဖၢပူၤ, နဟးတဲဒၣ်ယၤန့ၣ်, နဟဲဘၣ်လီၤ, ဟဲလၢမိၢ်ဟၢဖၢပူၤလီၤ. နအိၣ်လၢကဝီၤကျိာ်ပူၤက့ၤ, ဖုယီၤ နအိၣ်လၢမီထီဒူပူၤဧါ, ဟါ, နအိၣ်လၢထံချၢဒၢပူၤဧါ, ယကစးဒ်နလၢာ်လံ, နဘၣ်လၢယလီၢ်ခံဒံးဒီး နသးလၢာ်ဂီၤလံ, ပၢ်ကံအိၣ်လၢယဃုာ်လီၤ, မၤမလီၤ, နဂၤနံၤဘၣ်ယၤအံၤ, နံၤဘၣ်ယၤအံၤ, မ့ၢ်ဘၣ်လၢနၤ ဟဲက့ၤသုးလၢကဲ နမဲာ်တၢ်ဖျါတဆံဘၣ်, နီၢ်မိၢ်နီၤ, နီၢ်မိၢ်နီၤ, ဖျါတဆံဘၣ်နီၤ, ကကဲကဘၣ်ဘၣ်ဖုယီၤ, တၢ်ခုၣ်ဒုး, ဟါ, နယီၢ်လီၤလံဧါ, တနၢ်ဟူနၤဘုတၢ်ရၢဖုယီၤဧၢ, ဘၣ်နလံဧါ, တမ့ၢ်ဘၣ်, ဟါ, ယတဲမတၤလဲၣ်ပကီး, ယမ့ၢ်က့ၤလၢ ယမ့ၢ်က့ၤလၢမုၢ်ယူၤန့ၣ် ဒီးနအိၣ်န့ၣ်ဖးယံၤညါ, သ့ၣ်ညါမုၢ်ယူၤဒီး တၢ်ဘၣ်စၢၤယဲတနၢ်ဟူနီတဘျီမုၢ်ယူၤ, တဘိးဘၣ်ဒၣ်ဝဲ, နအိၣ်ဖဲလဲၣ်တလဲၣ်ဖုယီၤ နအိၣ်လၢအအိၣ်လၢကၣ်ဆနဘူရံၤဒီး တၢ်ခါဘူလံၤ ပူၤဒီး ကၣ်ဆနဘူလံၤ, ကလီၤယူၤ, တၢ်ဟိယူၤ တၢ်ဟိယူၤ တၢ်ဃီယူၤ, တမ့ၢ်ဘၣ်, တမ့ၢ်ဘၣ်, နတဲနအိၣ်လၢ, နအိၣ်ကၣ်ဆနဘူရံၤဧါ နတဲ, တၢ်ခါဘူလံၤဂီၢ် ကၣ်ဆနဘူလံၤ, အဟီၣ်ကဝီၤမး, ဟီၣ်ဟီၣ်, အိၣ်လၢစးချါဘူရံၤ, စးကျါ, ယိၤကီၢ်အမံၤတဘၣ်ပူၤလၢၤဘၣ်, အမံၤအမံၤအီၣ်ယါလဲၣ်, တမ့ၢ်ပသ့ယိၤ, လၢကံ မဲမး ဖုယီၤလၢကံၢ်မဲမးအဘူးကၢ်, ကံၢ်မဲဒီးနအိၣ်န့ၣ်, ကံၢ်မဲဒီး နၢ်ဟူဘၣ်နီတဘျီဘၣ်, နၢ်ဟူဘၣ်ထဲအမံၤလီၤဒီး, နၢ်ဟူထဲအမံၤလီၤ, လဲၤတုၤနီတဘျီဘၣ်, ကံၢ်မဲန့ၣ်အိၣ်ဘူးလၢဘီကီးတပၤ, ဘီကီးဘၣ်, ကံၢ်မဲဒီးဘီကီးန့ၣ် ဘၣ်လဲၤဖဲညါဒံးတဒၣ်, နတၢ်န့ၣ်ဒုး ယသးက့ၤလီၤဟးအိၣ်ကိးညါဒုး ယက့ၤတၢ်လၢၤဘၣ်လံ, နဟဲက့ၤဝဲဘီကီးဒီး ကါအိၣ်ဒီး ကၣ်စနဘူလံၤကါမတၤအိၣ်ဒီး တၢ်ယမ့ၢ်က့ၤန့ၣ် ယကက့ၤအိၣ်ဖဲဘီကီးန့ၣ် တနွံမးလီၤ, ယကက့ၤလီၤလၢမုၢ်ယူာ်ပူၤမး လၢယမုၢ်ဂၤအိၣ်န့ၣ်, နက့ၤလီၤလၢမုၢ်ယူာ်မး ထဲလၢလါယူာ်ဒီး မၤဘၣ်ဝဲဒၣ်, ကလီၤယူာ်, ကလီၤယူာ်ဘၣ်လၢၤဘၣ်. ဒ်တၢ်မုၢ်ယူာ်န့ၣ် ကဲနတၢ်ဒၣ်ဟီၣ်ကဝီၤလီၤ. အကဲဝဲမဲအီၣ်စီၣ် ဖုယီၤ, ဘူးဒၣ်လၢမၠၣ်ဝတံၤအီၤဒီးတဲဝဲ, မ့ၢ်ဝဲသိး, အဘူးလၢမၠၣ်ဝတံၤဒီး, အဘူးမၠၣ်ဝတံၤယၤတဒၣ်, အယဲအဘူးလၢမၠၣ်ဝတံၤလၢမဲဆီးဟီတဒၣ်အဖိခွါဧၢ, ဖိလီၤ, ယမ့ၢ်က့ၤလၢ ဘီကီးဒီးနအိၣ်န့ၣ်အဘူးနီၤ ဘီကီး, ဘူးတကဲး, ယကက့ၤလၢလါ December န့ၣ် လါ November လၢာ်န့ၣ် ယက့ၤလီၤမး. ဘၣ်ဒံးဝဲ Christmas ဒံးဘၣ်လဲၣ် နဟဲက့ၤလီၤကါ, စရ့မဒိ, အပိတံၤ, ဘၣ်တကိးလၢလဲၤနၤတနွံ, ဘၣ်ကိၢ်ဝဲ ယကဖီၣ်, ယကဖီၣ်နၤ မတၤလဲၣ်. Bismarck ကိးဝဲတဘၣ်, အမ့ၢ်ဝံၤလံအံၤန့ၣ်, အမ့ၢ်ဝံၤလံ, အီၣ်ထီညၣ်ကၢ်, တဝီညါန့ၣ်, ပှၤလၢ ဘၣ်လၢ အိၣ်ဝဲန့ၣ် Minnesota န့ၣ်ဧါ, အိၣ်လၢ Minnesota န့ၣ်, အီၣ်ဆၢကီ, အီၣ်ထီညၣ်ကၢ် အမျိုးအါမး, ဒုးနဲၣ်ဝဲထံၣ်န့ၣ်လၢ တၢ်ကူၣ်လၢာ် ထီညၣ်ကၢ် ဘဲရၣ်ထီညၣ်ကၢ်, တမ့ၢ်ယၤဘၣ်, ပှၤလၢကီၢ်ချၢယ့ၢ်လီၤ. ယၤယၤ ယအီၣ်ထီညၣ်ကၢ်ဘဲ, စ့ဘၣ်တကံလိမး, စ့ဘၣ်တကံလိမး, ထီနၤတကံလိနီတဘျဲၣ်ဘၣ် ဖုယီၤ, ဖုယီၤ, ဖုယီၤ နတဲအ့လါ December က့ၤမၤကျိၤဖျဲးဒီးနၤဒီး က့ၤဂဲၤကလံၤမးဒီးဆိကမိၣ်, နတဲမုၢ်ယူာ်ဒီးနအိၣ်ဝဲ တသ့ၣ်ညါဘၣ်ကျိာ်လၢၤဘၣ်, သ့ၣ်ညါဝဲလဲၣ် လဲၤလၢခိၣ်ညါဖဲ, မတၤလဲၣ်, အပျံၤနၤလီၤ. ဒီးပှၤလၢကၢဝဲလၢမုၢ်ယူာ် မုၢ်ယူာ်ဒီးလၢန့ၣ် ပှၤတဲဖးယံာ်ကံဘျီ ဘၣ်လဲၤမံလၢကျဲတနၤ ယဖုယီၤတၢ်န့ၣ်, မ့ၢ်အီၤ, နဖးယံာ်ကံ တနံၤတအိၣ်ဘၣ်, အတၢ်လိၣ်ဘူးလၢဘျ့တဝဲၢ်ဘၣ်နီၤ, ဘျ့တဝဲၢ်ဘၣ်ဒီး, ဖဲ, ဖယါသီလိမး, ဖယါသီစူၤမး, ဖယါသီစူၤညါ, ဒီးဖုယီၤဖဲအသိစူၤညါန့ၣ် လဲၤဘါတၢ်ချုးတုၤအကိးမုၢ်နံၤယၤန့ၣ်, ဘါတနံၤတစူၤ, ဘါတနံၤတစူၤ တနံၤတစူၤ သၢနံၤဒီးသၢစူၤ, နမၤဗုဒ္ဓရတနာကိစ္စမံနၤ, ဘၣ်မၤကန့ၣ်လီၤယၤအံၤ, ဒီးကါတၢ်, ဒီးကါတၢ် နအီၣ်တမီအီၣ်တမီ, အၢ ဖုယီၤ နတဲဒီးသီခါပၢ်န့ၣ် ယမံဘၣ်နၤ ယကသံအီၤဒ်နၤ, ဖုယီၤဧၢ နတဲကဒိကဒိမနုၤလဲၣ် မိၢ်လၢအူဧါ, နကနၣ်သီခါန့ၣ် မၤလီၤအကလုၢ်နၢ်ဟူယၤဝဲ က့ၤလီၤကဒါလၢလ့နီၣ်, မ့ၢ်ကဲ, ကဘၣ်တဲလၢအပုၢ်ဝဲတမ့ၢ်ဘၣ် မ့ၢ်တဲလၢဖုယီၤဒီးဝဲဒၣ်ဟူယၤ, နမၤကဒိကဒိမိၢ်လၢအူနမး ယနံၤတကဲဒီး ကဒိကဒိမိၢ်လၢအူဧါနတဲ ကဒိကဒိတၢ်လံၤဖိ မိၢ်လၢအူန့ၣ်ဆဲး, ကန့ၣ် ကန့ၣ်, သီခါပၢ်န့ၣ်နံၤမးညီနၤဒီး, တပှ့ၤဖးဒိၣ်လီၤ, တပှ့ၤဟါ, ဒီးတပှ့ၤဂၤဒ်ဖးဒိၣ်ကံဒီး, အကဲန့ၣ် အကဲတပှ့ၤအဘျီအါမး ယံာ်တထီၣ်အနဲၣ်လၢၤဘၣ်မး အတၢ်န့ၣ်, ဘၣ်ကဲတပှ့ၤယၤန့ၣ်, ယၤန့ၣ်ဒၣ်နတီၢ်တပှ့ၤအီၤ နမၤပံာ်ဝဲလံ န့ၢ်နံၤတဂၤဒ် လဲၤထီၣ်ဟးအိၣ်ကိးယၤန့ၣ် ဖုယီၤမ့ၢ်ယါန့ၣ် လဲၤထီၣ်ဟးအိၣ်ကိးယၤလၢဘီကီးန့ၣ်, လဲၤသ့, တၢ်မံမီၢ်အူ, ဒီးလဲၤထံၣ်လိာ်သးဒီးနီၢ်ဆၢတိၢ်တုၤဒီး နလဲၤအိၣ်ကိးဝဲဘီကီးတုၤလၢန့ၣ်, ပှၤထံၣ်ကိးမုၢ်နံၤနီၢ်ဆၢတိၢ်ဒ်အံၤ, မ့ၢ်ပှၤ ဒီး, စီၤပှၢ်ဧၢ, နခးဝဲလၢကျိန့ၣ် ရံၣ်ကပူၣ်, နမၤလၢနီၢ်က့ဘိန့ၣ် နခးဝဲတၢ်န့ၣ် ရံၣ်ကပူၣ်လီၤ. ပမ့ၢ်တဲခးလၢကျိဖီလီၤကွံာ်, ယဟဲအိၣ်ကိးယပုၢ်ဝဲ, ယဟဲဟးအိၣ်ကိးယပုၢ်, ယဟဲအိၣ်လၢယပုၢ်အဒၢးခဲ ပက့ၤပှၤ, ပက့ၤပှၤ, နတိၢ်တတိၢ်တတိၢ်တဝံၤဒံးဝဲပှၤမီကၠီလံဒီး, နမ့ၢ်အိၣ်ဒီး ဝဲမ့ၢ်အိၣ်ဒီး မ့ၢ်အိၣ်တဘ့ၣ်, နဆီတိၢ်ကၠး, နတိၢ်ကၠး, နမၤပာ်မူ, ဒီး ဆၢဖိဒီးနဘူၣ်လၢၤဘၣ်, ဝဲကိၣ်ကဖဲဆူညါအံၤဘၣ်ဒီး, sorry လၢဖုယီၤ, sorry လၢဖုယီၤ, ပတဲတၢ်လၢတဘိန့ၣ်, ပတဲတၢ်ကီၢ်ခါလၢခဲတၢ်လၢတဘိန့ၣ် ကနံၤဘျဲၣ်တခဲအံၤ, ကဘၣ်ကလဲၣ်, အခါရံၣ်ဖုယီၤ, တခါမ့ၢ်တခါတခါမၤလၢကန့ၣ်ယဲ, ဖုယီၤဧၢ, sorry လၢဖုယီၤ, ခါမ့ၢ်တၢ်ယဲ ဝံသးစူၤလၢဖုယီၤဧၢ, နခိၣ်သးခံဆါတၢ်ဒီး ဖုယီၤ, ဒၣ်ဖျၢၣ် 50 န့ၣ် နနာ်တက့ၢ်လၢၤ နနာ် ဖုယီၤဧၢ, ဝံသးစူၤလီၤနီၤ, ဝံသးစူၤလီၤ. မ့ၢ်ဒၢးထီၣ်လၢခိၣ်အမၤလၢ, မ့ၢ်ဒၢးထီၣ်ခံအမၤလၢခိၣ်. ကဘၣ်မၤလီၤတၢ်ရံၣ်ဂီၤကဲလၢ ရံၣ်လီၤဝဲ, ပတမၤမၤလီၤကဲအံၤ, အမ့ၢ်ကွၢ်ဂီၤရံၣ်လီၤလီၤန့ၣ်, ဖုယီၤ ပတခးနၤ ပမၤလီၤကဲအံၤဒီး, တၢ်မၤဆီ, ခွဲမနုၤလီၤ, တၢ်ခွဲမနုၤလီၤ, ခွဲဝဲဟံၣ်ကီးလၢၤ, အမ့ၢ်ဝံၤလံဧါ ဖုယီၤ, အမ့ၢ်ဝံၤလံဧါ, အဝံၤလံ, အီၣ်ဒီးမနုၤလီၤ, အီၣ်ကျီၢ်ညၣ်, ဝဲက့ၤပှ့ၤအကျီၢ်ညၣ်, 50 ဧါ, အီၣ်ဒီးနီၢ်ကျီၢ်ညၣ်က့ၤအီၤတဲ, မ့ၢ်ဝံၤလၢကီၢ်ဒိၣ်အီၣ်ဘျီ, နဘၣ်ရူးအီၤမ့ၢ်ကဘူၣ်နအီၣ်အန့ၣ်, နမၤအီၤမ့ၢ်ကဘူၣ်နအီၣ်န့ၣ်, မၤသးဟဲက့ၤပှ့ၤမဟါ, နမ့ၢ်န့ၣ် ကျိတဂၤန့ၣ် ဟဲက့ၤပှ့ၤ, တၢ်ပျုၢ်, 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 တၢ်မ့ၢ်အိၣ်လၢပှၤဖျဲး, မ့ၢ်ဖးကျိတဂၤဟဲက့ၤပှ့ၤလၢ Hello, အဝဲတဲဒၣ်သ့, ပှၤကိးတမ့ၢ်တမံၤလၢအဝဲအံၤ, စူစရါ, အညါစရါမ့ၢ်သ့ ဘၣ်လဲၣ် တနၢ်ဟူနၤဒီး, အညါစရါမ့ၢ်သ့, I don't understand you talking. ဘီ, ဘီစရါ, စရါဘီ, အတဲယၤလၢန့ၣ်, ကပူၤဆါကျိာ် ကပူၤဆါ, တၢ်တဲယိၤကျိာ်ဒီးတံၤဒါ, တဲကလၢသူကျိာ်, ယိၤတမ့ၢ်ဘၣ် ကပူၤဆါ, နတဲကလၢသူကျိာ်ဟါ, တဲလိာ်ကွဲးဒၣ်တကးသိးမဟါတဂၤဘၣ် စလၢဟးက့ၤဂီၤ, ယဆိအဲဝဲန့ၣ်လီၤ, လၢလၢပူၤယီၢ်န့ၣ် အတဲယိၤကျိာ်ဟါ, I sorry, I sorry. It's okay. အတဲဝဲအန့ၣ်ဂၤဟါဒီးတလၢကျိာ်ဟါဒီး, အဝဲအလုၢ်တအဲၣ်ပှဲၤမး ခိၣ်နူာ်မၤတၢ်မၤဘၣ်. အိ တၢ်န့ၣ်ဟါ, တၢ်တဲဒၣ်ပနၢ်လၢတပၢၢ်, ခိၣ်နူာ်ယီၤညါယၤလီၤ. ဒီးမၤတၢ်အံၤဘူးလၢအံၤဘူးနၤ, တူၢ်ဒီးတံၢ်လီၤဝဲ, ယီၤတၢ်ဖး, လီၤတဲာ်ဖး, အိ တလီၤတဲာ်လီၤလံ, တဲဒၣ်ကမၣ်, ယတဲဒၣ်ကမၣ်ရၣ်ဖုယီၤဧၢ, bye bye. လၢဘီကီး, ယတဲဒီးပညီလၢအဂၤတဂၤဟီ, တဲဒုး, video ရံမ့ၢ်ဒၣ်,